ဝဲပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, အဆိဆၢဂ့ၤဆၢဝါဘၣ်သုကိးဂၤ, မ်သုကဘၣ်မုာ်ထီဘိတက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ မုၢ်တြီၢ် news န့ၣ်လီၤ. ဝံသးစူၤအခိၣ်ဒိကနၣ်ဘၣ်အီၤတက့ၢ်. ဂီၤနံၤဟါနၤလၢအဂ့ၤ ဟံၣ်ပှၤကလုာ်ကညီဖိကိးဂၤဒဲး, တနံၤညါအံၤ တၢ်ကစီၣ်မ့ၢ်ဝဲဒၣ်လါအီကူး 1 သီတုၤ 15 သီအတီၢ်ပူၤ ပယီၤသုးတၢ်ဟူးတၢ်ဂဲၤအါထီၣ်လၢမုၢ်တြီၢ်ကီၢ်ရ့ၣ်ဟီၣ်ကဝီၤအပူၤအဂ့ၢ်, ခီဖျိလၢ ပယီၤသုးဒီးမီၤစိရိၤတဖုအံၤ ဟဲထီၣ်ဟူးဂဲၤအါထီၣ်လၢမုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤအဖီခိၣ်, တၢ်ခးလိာ်သးကဲထီၣ်ဝဲအဂ့ၢ်န့ၣ် KNU မုၢ်တြီၢ်ကီၢ်ရ့ၣ်တၢ်ကစီၣ်စံးဝဲဒၣ်န့ၣ်လီၤ. ပယီၤသုးမီၤစိရိၤလၢဟဲနုာ်လီၤဟူးဂဲၤဝဲလၢမုၢ်တြီၢ်ကီၢ်ရ့ၣ် သုးက့ယဲၢ်ဟီၣ်ကဝီၤပူၤတဖၣ် ခီဖျိလၢတၢ်ဟူးတၢ်ဂဲၤ ဟဲဆီၣ်သနံးဝဲဒၣ်ထံဖိကီၢ်ဖိကမျၢၢ်, ဟံးန့ၢ်ဆူၣ်ဝဲကမျၢၢ်ထံဖိကီၢ်ဖိတၢ်လီၢ်တၢ်ကျဲ ဟီၣ်ခိၣ်ကပံာ်, မၤဘၣ်ဒိဝဲကမျၢၢ်ထံဖိကီၢ်ဖိလၢတၢ်ဂ့ၢ်ဒ်အံၤအဖီခိၣ်, တၢ်ဘၣ်ဂံာ်ဂုာ်ခးလိာ်သးကဲထီၣ်ဝဲဒၣ်ဒီး KNLA သုးက့ယဲၢ် အသုးကိးမုၢ်နံၤဒဲးအဂ့ၢ်န့ၣ် မုၢ်တြီၢ်ကီၢ်ရ့ၣ်သုးက့ယဲၢ် ပှၤကတိၤတၢ်ပၢသုးခိၣ်ဒိၣ်ဂီၤဂ့ၢ် စီၤကျၢၤဒိၣ်စံးဝဲဒၣ်န့ၣ်လီၤ. တလါညါအံၤ လါအီကူးထီၣ် 1 သီ တုၤလီၤလၢလါအီကူး 15 သီ 2021 နံၣ်, ပယီၤသုးမီၤစိရိၤဒီး KNLA သုးက့ယဲၢ် စုတီၤဖီလာ်သုးရ့ၣ်တဖၣ် တၢ်ဘၣ်သဂၢၢ်ခးလိာ်သးကဲထီၣ်ဝဲဒၣ် ဒီးပယီၤသုးမီၤစိရိၤခဲလၢာ် 56 ဘျီ, ပယီၤသုးတကပၤသံဝဲ 34 ဂၤ, ဘၣ်ဒိဘၣ်ထံးအိၣ်ဝဲဒၣ် 15 ဂၤ, ပယီၤသုးဘၣ်ဒိအကျါ ပၣ်ဃုာ်ဒီးအသုးရ့ၣ်ခိၣ်တဂၤ, ဒီးပယီၤသုးခးလီၤကျိဖးဒိၣ်လၢကမျၢၢ်ထံဖိကီၢ်ဖိတၢ်ဖံးအီၣ်မၤအီၣ်အလီၢ်အကျဲခဲလၢာ်အိၣ်ဝဲဒၣ် 88 ဖျၢၣ်, ခးဝဲကျိဖိခဲလၢာ်အိၣ်ဝဲ 1500 ဖျၢၣ်, လၢ KNLA သုးက့ယဲၢ်အပှၤတကပၤဘၣ်ဒိဝဲသၢဂၤ, ကမျၢၢ်ထံဖိကီၢ်ဖိဘၣ်ဒိဝဲဒၣ်တဂၤ, ဒီးသံဝဲဒၣ်တဂၤအဂ့ၢ်န့ၣ် သုးခိၣ်ဒိၣ်ဂီၤဂ့ၢ် စီၤကျၢၤဒိၣ်စံးဝဲဒၣ်န့ၣ်လီၤ. စးထီၣ်ဖဲလၢ လါအီကူးထီၣ်တုၤခဲအံၤ ပယီၤသုးတဖၣ် ဟဲနုာ်လီၤဟူးဂဲၤအါထီၣ်ဝဲဒၣ်လၢ မုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤအါထီၣ်ဝဲဒၣ်, တကးဒံးဘၣ်ဆှၢအါထီၣ်ဝဲအတၢ်အီၣ်တၢ်အီ, တၢ်ပီးတၢ်လီ, ဒီးအပှၤဂံၢ်ဘါအဂ့ၢ်န့ၣ် တၢ်သ့ၣ်ညါဘၣ်ဝဲဒၣ်န့ၣ်လီၤ. တနံၤညါအံၤ တၢ်ကစီၣ်မ့ၢ်ဝဲဒၣ်ပှဲၤအံၤလီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်ထီဘိန့ၣ် မ့ၢ်တၢ်ဆၢဂ့ၤဆၢဝါလၢခံကတၢၢ်န့ၣ်လီၤ. တၢ်ဘျုး.